ဟါလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်ယိၤဒီးတၢ်ဟ့ၣ်ပလီၢ်တခါနၤ, တၢ်ဟ့ၣ်ပလီၢ်တခါအံၤန့ၣ် ယလဲၤထံၣ်လၢ Facebook ပူၤ ပှၤအမံၤတဂၤ ကိးဝဲဒၣ်အမံၤလၢ ကံၣ်တံၣ်စး ဘုန်းကျန်, အဝဲ post လီၤဝဲဒၣ်လၢမဟါတနံၤလံ. ယကွၢ်အတၢ်ဟ့ၣ်ပလီၢ်တခါအံၤန့ၣ်ဒီး ကဲဘျုးကဲဖှိၣ်နၤဧၢ, လီၤဆီဒၣ်တၢ်ပဒီပုၢ်ဝဲၢ်အိၣ်လၢဝ့ၢ်မဲဆီးသ့ၣ်တဖၣ်, အိၣ်လၢမဲၢ်ရမၣ်သ့ၣ်တဖၣ်, အိၣ်လၢထၣ်စီယါသ့ၣ်တဖၣ်, အိၣ်လၢဖိဖြၣ်သ့ၣ်တဖၣ်နီၤ, ဘၣ်တဘၣ်တမ့ၢ်လဲၤကတုၤလၢအူဖးကတဲတဘၣ်ဘၣ်နီၤ, အဝဲကွဲးဝဲဒၣ်အတၢ်ကွဲးခိၣ်တီတဲဝဲဒၣ် แก๊งตบทรัพย์เข้าแม่สอด, တၢ်လၢ ตบทรัพย์ န့ၣ် အခီပညီပှၤလၢအတၢ်မုၢ်လၢ်တိာ်ပာ်တဂ့ၤဘၣ်နီၤ, ပှၤလၢကတရူးအီၣ်ပကျိၣ်အီၣ်ပစ့သ့ၣ်တဖၣ်အံၤန့ၣ် အဖွဲ့အစည်းတဖုအံၤ တဲဝဲဒၣ်ဟဲဝဲနုာ်လီၤလၢဝ့ၢ်မဲဆီးပူၤနီၤ, ဝံၤဘျီန့ၣ် ကွဲးလီၤဝဲဒၣ်လၢယိၤကျိာ် แจ้งเตือน ได้รับแจ้งจากแหล่งข่าวว่าขณะนี้ได้มีแก๊งตบทรัพย์ โดยใช้รถเก๋งเป็นพาหะ เข้ามาในพื้นที่อำเภอแม่สอดจำนวนห้าคัน နီၤ, တဲဝဲဒၣ်ဟ့ၣ်ပလီၢ် ပဒိးန့ၢ်ဘၣ်တၢ်ကစီၣ်လၢပှၤလၢအကတရူးအီၣ်ပှၤစ့သ့ၣ်တဖၣ်အံၤ သူဝဲဒၣ်ကါချံးခဲလၢာ်န့ၣ် ယဲၢ်ဘ့ၣ် ဟဲဝဲနုာ်ဝဲဒၣ်လၢဝ့ၢ်မဲဆီးပူၤ, ဝံၤဘျီန့ၣ် ကွဲးကဒီးဝဲဒၣ်လၢယိၤကျိာ် ทะเบียนรถจะเป็นทะเบียนทางภาคอีสาน တဲဝဲပှၤသ့ၣ်တဖၣ်အံၤန့ၣ် အကါချံးယဲၢ်ခိၣ်အံၤန့ၣ် မ့ၢ်ဝဲဒၣ်ကါချံးလၢအအိၣ်ဟဲဝဲဒၣ်လၢဖးအံစၣ်တကပၤ, ဖးအံစၣ်န့ၣ်ဒီး ကဲဝဲဖးတခါလၢ အဖးလဲၢ်ဖးထီညါ, ကီၢ်ရ့ၣ်အိၣ်တစှၤဘၣ်, ဟ့ၣ်တၢ်အဒိဒ်သိးဒီး อุดรธานี สกลนคร อุบลราชธานี นครราชสีมา ชัยภูมิ တၢ်တဒူၣ်န့ၣ် အဟဲလၢဖးအံစၣ်လဲၤလဲၤလီၤ. တဲဝဲဒၣ်ပှၤသ့ၣ်တဖၣ်န့ၣ် ကသူဝဲဒၣ်ကါချံးယဲၢ်ခိၣ် ဟဲဝဲဒၣ်လၢဖးအံစၣ်တကပၤ, ဝံၤဘျီန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် ကဃုထၢဝဲဒၣ်ပှၤလၢကတရူးအီၣ်ဝဲဒၣ်စ့န့ၣ် ကွဲးလီၤဝဲဒၣ် ส่วนเหยื่อแก๊งนี้จะเป็นรถสภาพเก่า คนขับจะค่อนข้างมีอายุ အဝဲကဟးဃုဝဲဒၣ်ပှၤလၢအကါတသီလၢကဲဆီးဘၣ်, ပှၤလၢအနီၣ်ကါလၢကျဲမုၢ်ခိၣ်န့ၣ် ကါလၢအလီၢ်လံၤသ့ၣ်တဖၣ် ဝံၤဘျီန့ၣ် ကကွၢ်ဝဲဒၣ်ပှၤကါကစၢ်န့ၣ် လၢအညါပှၢ်ထီၣ်တစဲးဖိ, ဝံၤဘျီန့ၣ် ကွဲးဝဲဒၣ် กรณีถ้ามีรถเฉี่ยวชน ให้แจ้งเจ้าหน้าที่ตำรวจทันที เบอร์โรงพักแม่สอด 055 531 130 တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အဝဲကသူဝဲဒၣ် အတၢ်ဃုအီၣ်နကျိၣ်ဃုအီၣ်နစ့ကကါအံၤ, အဝဲယဲၢ်ခိၣ်န့ၣ် ကပိာ်လိာ်သးခံလၢကျဲမုၢ်ခိၣ်နီၤ, ဒ်သိးဒီးယသ့ၣ်ညါအသိးန့ၣ် အဝဲကပိာ်လိာ်သးခံလၢကျဲမုၢ်ခိၣ်န့ၣ် ကအိၣ်ဝဲဒၣ်လၢ နကပၤတပၤတဘ့ၣ်န့ၣ်, အခီပညီန့ၣ် နအိၣ်လၢတၢ်ခၢၣ်သးမ့ၢ်ဧါ, အဝဲကအိၣ်လၢနကပၤဖဲအံၤတဂၤ, ကအိၣ်လၢနကပၤဖဲအံၤတဂၤ, အခီပညီကျဲန့ၣ်ဒီး လဲၤမ့ၢ်န့ၢ်သၢဘိန့ၣ်ဒီး အဝဲ ကအိၣ်ဝဲဒၣ်လၢနကပၤဖဲအံၤ ခံဂၤ, နဲနကါန့ၣ် ကအိၣ်ဝဲဒၣ်လၢတၢ်ခၢၣ်သး, ဝံၤဘျီန့ၣ်ဒီး ဘၣ်တဘၣ်န့ၣ် အဝဲကအိၣ်လၢနလီၢ်ခံတဘ့ၣ်, ကအိၣ်ကးလၢနမဲာ်ညါတဘ့ၣ်, ဝံၤဘျီန့ၣ် အဝဲကပိာ်နခံ, ကပိာ်နခံ ဖဲအပိာ်နခံတဘ့ၣ်န့ၣ်အီၤ, နဲဒၣ်န့ၣ် နနီၣ်လၢအမဲာ်ညါ, အဝဲကအိၣ်လၢနကပၤစ့ၣ်တဘ့ၣ် ဆွဲတဘ့ၣ် အိၣ်လၢနမဲာ်ညါတဘ့ၣ်, ဝံၤဘျီန့ၣ် လၢအပိာ်နခံတဘ့ၣ်န့ၣ် အသကဲးပဝးန့ၣ် ကမၤသးကါအံၤတဲဝဲဒၣ်, အဝဲကနီၣ်ဝဲဒၣ်မီတကါန့ၣ် ဝူလီၤဒီးန့ၣ် တၢ်ခံသၢနၤ အဝဲဆီၣ်ကိးနၤပံကျါထံဃီန့ၣ်, မ့ၢ်တုၤလၢပံလီၤန့ၣ် နနီၣ်ကါတၢ်နဖုးဘၣ်သးမ့ၢ်ဧါ, နကဃၣ်လၢအစ့ၣ်သ့ နကဃၣ်လၢအဆွဲသ့, တုၤမ့ၢ်လၢနဃၣ်ဘျီန့ၣ် ကဘၣ်တရူးဒီးပှၤသ့ၣ်တဖၣ်န့ၣ်အကါ မ့ၢ်တုၤလၢဘၣ်တရူးဒီးပှၤသ့ၣ်တဖၣ်အကါဘျီန့ၣ်ဘၣ်လဲၣ်, တပျၢ်ညါန့ၣ် ပှၤအဝဲကိးပတုာ်နၤထံဃီလီၤ. ကိးပတုာ်နၤန့ၣ် ပှၤသ့ၣ်တဖၣ်အံၤန့ၣ် နကါန့ၣ်မ့ၢ်အိၣ်ဒီး insurance န့ၣ် အဝဲတကနၣ်ဃုာ်န insurance ဘၣ်. အဝဲကဃ့တရူးအီၤနစ့တမျိုးလီၤ. ကဝၢ်လီၤထံဃီန့ၣ် ကတဲတၢ်သီၣ်ဒူၣ်ဒူၣ်ဟူဟီဟီဒီး ကမၤပျံၤမၤဖုးနၤအံၤ, ဒီးကလဲၤဟီလဲနနီၣ်ကါအံၤ ကွၢ်နၤယလဲၤဟီလဲနၤဖါတံၢ်, မ့ၢ်နဘၣ်ကျိၤလဲနၤနီၣ်ကါအံၤ ထဲယကါဘၣ်ဒိလံ, နစ့အိၣ်ဆဲးလဲၤဟဲကၠီ, တကလးအံၤ နကဘၣ်ခံကလးယါတၢ်န့ၣ် အိၣ်ဆဲးလဲၤဟဲကၠီ, အခီပညီန့ၣ် အဝဲကမၤဆူၣ်နၤ ကတရူးနၤစ့ဖဲန့ၣ်န့ၣ်, ယဲၢ်မၢဂ့ၤ ဃုမၢဂ့ၤ တကလးဂ့ၤ ခံကလးဂ့ၤ ကွၢ်လၢအီၣ်နၤမ့ၢ်န့ၣ်ကအီၣ်နၤလီၤ. ပှၤသ့ၣ်တဖၣ်န့ၣ် မၤတၢ်ဒီဖှဲးတဲဝဲဒၣ်, အဃိသတးဒီးန့ၣ် အဝဲဟ့ၣ်ပလီၢ်ဝဲတဲဝဲဒၣ်, နမ့ၢ်တိဒီးပှၤသ့ၣ်တဖၣ်အံၤန့ၣ်, တိခိၣ်တခါန့ၣ် နီၣ်ဘၣ်မဲဆီးပၢၤကီၢ်ရူၢ် အ phone number ဝး 5553113 ဝး, ဝး 5553113 ဝး, အဝဲန့ၣ် မဲဆီးအပၢၤကီၢ်ရူၢ်, အဃိသတးဒီးန့ၣ် တဲဝဲဒၣ် နမ့ၢ်လီၤကတၢၢ်လၢပှၤသ့ၣ်တဖၣ်အံၤန့ၣ် အစုပူၤ ဖဲမဲဆီးအ area န့ၣ်, နတလိၣ်ဟ့ၣ်အီၤစ့ဘၣ်, နကါ insurance မ့ၢ်အိၣ်န့ၣ် ကရီကီးလၢ insurance ကိးပၢၤကီၢ်တပျၢ်ဃီ, မၢပၢၤကီၢ်ဟဲကွၢ်တၢ်အိၣ်သးလၢအကဲထီၣ်သးတပျၢ်ဃီတက့ၢ်. ဟ့ၣ်လီၤပှၤသ့ၣ်တဖၣ်အစ့တဂ့ၤ, အဝဲကမၤကိၢ်မၤဂီၤနၤ ကမၤပျံၤမၤဖုးနၤ, ကဃ့အီၣ်နစ့တမ့ၢ်လီၤ. အတၢ်တိာ်ပာ်န့ၣ် ကဃ့အီၣ်နစ့လီၤ တဲဝဲဒၣ်. အဝဲန့ၣ်တၢ်ဟ့ၣ်ပလီၢ်လၢ ကံတံစး ဘုၣ်ကၠၣ် ကွဲးလီၤဃာ်ဝဲဒၣ်ဖဲမဟါတနံၤ, ဝံၤဘျီန့ၣ် ဒီပုၢ်ဒီဝဲၢ်သ့ၣ် ကဲထီၣ်သးလံ တဲဝဲဒၣ် ကဲထီၣ်သးလံ အဝဲဖှိၣ်လီၤ ဟ့ၣ်ပလီၢ်ဝဲဒၣ်ကကးအံၤ, ကွဲးလီၤဝဲဒၣ်ဖဲအပူၤကွံာ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်လီၤ. ခါခါအံၤလၢယိၤကီၢ်န့ၣ်ဒီး 6 နၣ်ရံၣ်ဘျဲၣ်, အဖှိၣ်လီၤတၢ်န့ၣ်ကဘၣ်ဝဲဒၣ်ဖဲ 2 နၣ်ရံၣ်, 2 နၣ်ရံၣ်ဘျဲၣ်ဘျဲၣ်သ့ၣ်သ့ၣ်ကန့ၣ် ပှၤမုၢ်ဃ့လီၤနီၤ လၢ 2 နၣ်ရံၣ်ဘျဲၣ်ဘျဲၣ်သ့ၣ်, အဖှိၣ်လီၤဝဲဒၣ်ဖဲတၢ်တနံၤညါအံၤလီၤ ဖဲ 4 6 2025 ကွဲးလီၤဝဲဒၣ်ကအံၤ รับแจ้งเรื่อง เรียกตบทรัพย์พบหนึ่งคันก่อเหตุ ထံၣ်န့ၣ် တဲဝဲဒၣ်တိလံ, မီတကါလၢတရူးအိၣ်ပှၤစ့န့ၣ် တိလံ ကဲထီၣ်သးတဘ့ၣ်လံ တဲဝဲဒၣ်, ဘၣ်ဆၣ်သနာ်က့ တဲဝဲတဲ เหยื่อโชคดี ติดกล้องหน้ารถและมีประกัน တဲဝဲဒၣ်ကိးညါ ပှၤလၢဘၣ်တၢ်တရူးအီၣ်အစ့တဂၤန့ၣ် အကါန့ၣ်အိၣ်ဒီး camera ဒီးအကါန့ၣ်အိၣ်စ့ၢ်ကီးဒီး insurance အဃိသတးန့ၣ် အဝဲ ကကိးဝဲဒၣ် insurance, တုၤမ့ၢ်လၢကွၢ်ဝဲဒၣ်ကကိးဝဲဒၣ် insurance တဘျီန့ၣ် ပှၤလၢကတရူးအီၣ်ပှၤစ့သ့ၣ်တဖၣ် အဖှဲးစံပီးလီၤသးသၢခိၣ်လွံၢ်ခိၣ်အံၤန့ၣ် ကနၣ်ဝဲအတၢ်မုၢ်အီၣ်တလိၤဘၣ်, ကနၣ်ဝဲအီၣ်တညီဘၣ်ပှၤတဂၤအံၤအဃိသတးဒီးန့ၣ် အဝဲကရီဒံဝဲဒၣ်လၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ်လီၤ. တၢ်ကဲထီၣ်သးလီၤန့ၣ် တဲဝဲဒၣ် บริเวณองค์การโทรศัพท์แม่สอด ဖဲမဲဆော့ telephone ပဒိၣ်အ telephone ရူမဲာ်ညါ ဖဲမဆါအံၤလီၤ ယလဲၤလီၤ ယ phone ယ internet အပှဲၤဒံး, တၢ်ကဲထီၣ်သးအိၣ်ဝဲဒၣ်ဖဲ မဲဆော့ อำเภอ ပှၤလဲၤဒိခိၣ်ဂီၤအလီၢ်ဝံၤဘျီန့ၣ်ဒီး အဝဲဒၣ် phone အလီၢ်ဝံၤဘျီန့ၣ် တလၢတစဲးဖိဒီးဟီၣ်ခိၣ်ဟီၣ်ဒံးအလီၢ် ကျဲတဘိန့ၣ် တဲဝဲဒၣ်ကဲထီၣ်သးဖဲမဂီၤဖဲတၢ်တလိၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤကါကစၢ်လၢပှၤကတရူးအီၣ်စ့န့ၣ် တဲဝဲ ผู้เสียหายถ่ายรูปรถและทะเบียนได้เรียบร้อย ส่งต่อไปเพื่อประสานเจ้าหน้าที่ตำรวจตรวจสอบต่อไป ပှၤကါကစၢ်န့ၣ် အခိၣ်နူာ်ဂ့ၤ တဲဝဲကရီဒိဝဲဒၣ် ကါလၢကတရူးအီၣ်အစ့သ့ၣ်တဖၣ်န့ၣ် အဂီၤချုးဝံၤဘျီန့ၣ် လဲၤတဲပၠးဝဲဒၣ်ပၢၤကီၢ် ဘၣ်ဃးဒီးတၢ်ကဲထီၣ်သးသ့ၣ်တဖၣ်အဂ့ၢ်လံ. ဝံၤဘျီန့ၣ် အဝဲဟ့ၣ်ပလီၢ်ကဒီးဝဲဒၣ်တဘျီကဒီး တဲဝဲဒၣ်ပလီၢ်သး ကါလၢကတရူးအီၣ်ပှၤစ့သ့ၣ်တဖၣ်အံၤန့ၣ် မ့ၢ်ကါ အနီၣ်ဂံၢ်ဟဲလၢဖးအံစးတကပၤ တုၤမ့ၢ်လၢအဝဲ နမ့ၢ်တရူးဘၣ်အမီတကါကပိာ်ကပၤဘၣ်ဒိဘၣ်ထံးဘျုးဘ့ၣ်ဘျံး ဘ့ၣ်ဘျုးဒိၣ်ခိၣ်ဒိၣ်ဆံးန့ၣ် အဝဲကစံၣ်လီၤဝံၤဘျီန့ၣ်ဒီး အဝဲကဟဲပၠးနၤ အကါန့ၣ်ပူၤလီၢ်ပူၤကျဲ တဲဝဲဒၣ်ပှၤသ့ၣ်တဖၣ်န့ၣ် အကါကပၤန့ၣ် အတၢ်ကွ့လ့ပာ်ကၢ်ပာ်စၢၤကယၤပာ်လံ. အကါန့ၣ် မၤဝဲဒၣ်ဒ်သိးဒီး ကဃ့အီၣ်ပှၤစ့လိၤလိၤလီၤ. အဃိသတးဒီးန့ၣ် တဲဝဲဒၣ် သုမ့ၢ်လီၤကတၢၢ်လၢပှၤသ့ၣ်တဖၣ်အံၤ အတၢ်ကူၣ်ထီၣ်ဖးလီၤဒ်န့ၣ်န့ၣ် သုတိၢ်မဲဆီးပၢၤကီၢ်ရူ အကါအဝံသးစူၤ အ phone နီၣ်ဂံၢ်မ့ၢ်တန့ၢ်ဘၣ်သၢပျၢၤန့ၣ် နကိး 191 191 အနီၣ်ဂံၢ်န့ၣ်ဘၣ်လီၤ. နကိး 191 န့ၣ် ပၢၤကီၢ်ရူအဘူးဖဲလဲၣ်တဖျၢၣ်လဲၣ်န့ၣ်ဒီး ပၢၤကီၢ်ဝဲန့ၣ် ကဘၣ်ကရီဖီၣ်ဝဲဒၣ်တပျၢ်ဃီလီၤ. အဃိသတးဒီးန့ၣ် တဲဝဲဒၣ် ให้โทร กดโทร 191 ถ้าว่างโทร ให้เดินไปหาบุคคลอื่น เพื่อป้องกันการใช้อาวุธ တဲဝဲဒၣ်လၢသုကိး 191 ပၢၤကီၢ်မ့ၢ်ဝံၤဘျီန့ၣ် ပှၤလၢအိၣ်ဘူးဖဲန့ၣ် မ့ၢ်အိၣ်ဘၣ်ဖုးတဂၤဂၤလၢသုကပၤ သုကနၣ်ကွၢ်လၢ အကဒီတဒၢစၢၤသုသ့ အမၤစၢၤသုကသ့န့ၣ် ကရီလဲၤအိၣ်ပှၤလၢအဂၤ မၤဘူးပှၤသ့ၣ်တဖၣ်န့ၣ်တဂ့ၤ ဘၣ်တဘၣ်တဲဝဲပှၤသ့ၣ်တဖၣ်န့ၣ် ကအိၣ်ဘၣ်ဖုးဒီးတၢ်စုကဝဲၤသ့. အခီပညီန့ၣ်ဒီး ဃ့ဆူၣ်နစ့န့ၣ် ကမၤပျံၤမၤဖုးနၤလၢဃဲၤဧါ, မ့တမ့ၢ်ဘၣ်ဃီ ကမၤပျံၤမၤဖုးနၤလၢကျိဖုၣ်ဧါ, သ့န့ၣ်လီၤ. အဃိသတးဒီးန့ၣ် ပလီၢ်သးတဲဝဲဒၣ် စံၣ်လီၤမၤဘူးအီၤတဂ့ၤ ကိးပၢၤကီၢ်မ့ၢ်ချ့ ဒိဃာ်တၢ်ဂီၤလၢတၢ်ကဲထီၣ်သးသ့ၣ်တဖၣ်န့ၣ် လၢအဆိလၢချ့ ဝံၤဘျီန့ၣ် သုကနၣ်ကွၢ် သုမ့ၢ်စံၣ်လီၤဘၣ်ဖုးလၢကျဲကပၤလံ သုမ့ၢ်လီၤကတၢၢ်လံန့ၣ် ကနၣ်တလိၤညါလၢၤဘၣ် ပှၤသ့ၣ်တဖၣ်န့ၣ် ကတရူးနစ့လီၤ, ကရီကိးကးလၢအစ့လၢလၢ်လၢကျဲကပၤမၤစၢၤ မ့တမ့ၢ်ဘၣ်ဃီန့ၣ် ပှၤလၢအိၣ်ဘူးအိၣ်တ့ၢ်ဖဲန့ၣ်မ့ၢ်အိၣ်န့ၣ် လဲၤဃီၤလၢပှၤသ့ၣ်တဖၣ်န့ၣ် အိၣ်ဃ့တၢ်မၤစၢၤတထံၣ်ဃီတက့ၢ်. တချုးလၢပၢၤကီၢ်ဟဲတုၤဒံးဘၣ်. အဃိသတးဒီးန့ၣ် ပှၤပိာ်မုၣ်မ့ၢ်ဂ့ၤ ဘၣ်တဘျီဘျီဘၣ်ပလီၢ်သးနီၤ, မ့ၢ်တိၢ်တၢ်ချုးခံနီၢ်သးယါန့ၣ် အါတက့ၢ်လၢအုၣ်အုၣ်အါအါတဲတၢ်တချုးဘၣ်န့ၣ် ပှၤပိာ်မုၣ်န့ၣ် ပလီၢ်သူသးတဲဝဲဒၣ်, အဝဲကဃုထၢဝဲဒၣ်ပှၤလၢအဂံၢ်စၢ် ပှၤသးပှၢ်, ပှၤအသးပှၢ်မုၣ်မ့ၢ်ဂ့ၤ ခွါမ့ၢ်ဂ့ၤ ကါလၢလီၢ်လံၤထီၣ်တစဲးဖိ ကနၣ်ကွၢ်ကါဝဲ insurance တအိၣ်ဘၣ်, ကတရူးအီၣ်ဝဲဒၣ်အစ့လီၤ. တၢ်လၢ insurance တအိၣ်ဘၣ်န့ၣ် တၢ်လီၤတံၢ်လီၤ. ပှၤနီၢ်ကါဒီးတၢ်အံၤ နကါ insurance တအိၣ်ဘၣ်ဒီးလီၤတံၢ်ဝဲ, တၢ်မ့ၢ်ကဲထီၣ်သးနကစၢ်ဘၣ်လီၤကကန့ၣ်မး, အဝဲကဟးဃုဝဲဒၣ်လၢပှၤဒ်န့ၣ်သ့ၣ်တဖၣ်နီၤအါတက့ၢ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် တၢ်ဟ့ၣ်ပလီၢ်လၢအရ့ဒိၣ်တခါ လၢပှၤလၢအိၣ်ဝဲဒၣ်လၢမဲဆီးမ့ၢ်ဂ့ၤ မဲရမးမ့ၢ်ဂ့ၤ ထၣ်စီညါမ့ၢ်ဂ့ၤ ဖိဖြၣ်မ့ၢ်ဂ့ၤ ဘၣ်ပလီၢ်သး လၢကါ လၢအဟဲလၢဖးအံစးသ့ၣ်တဖၣ်အံၤ ကတရူးအီၣ်သုစ့ ဒ်သိးလၢယတဲပၠးန့ၣ်လီၤ. ကနီၣ်ဝဲဒၣ်လၢသုကပၤခံဆိ သုမဲာ်ညါတဆိ သုလီၢ်ခံတဆိ, ကနီၣ်ဝံၤဘျီန့ၣ်ဒီး ကစံၣ်ကိးဝဲဒၣ်ကါန့ၣ် ဒ်သိးဒီးပှၤနီၣ်ကါကဖုးဘၣ်သးဒီး ကဃၣ်လၢစ့ မ့ၢ်ဃၣ်လၢစ့ဒီး ကတရူးဘၣ်ဒီးပှၤကါလၢတဘ့ၣ်, ဃၣ်လၢဆွဲဒီး ကတရူးဘၣ်ပှၤကါလၢတဘ့ၣ်. အဃိသတးဒီးန့ၣ် အဝဲကအီၣ်လီၤနၤဖဲန့ၣ်န့ၣ် လၢကျိၣ်လၢစ့န့ၣ်လီၤ. ပလီၢ်သုသး ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.